လၢဂ့ၤ နံၤလၢဂ့ၤတဘျီကဒီး, ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ, စံးဘျုးသုအဒိၣ်အအါလၢတၢ်ပိာ်ထွဲဒီးတၢ်ဟ့ၣ်ဂံၢ်ဘါယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးလၢဒ်နိၣ်ဝဲၣ်ဖိခုန့ၣ်လီၤ. တၢ်ကစီၣ်တခါလၢယအဲၣ်ဒိးပာ်ဖျါထီၣ်န့ၣ် ကွဲးလီၤဝဲဒၣ်လၢ ข่าวสดออนไลน์ လၢတနံၤညါအံၤ, ဒီး ကတဲမးလၢယိၤဘီကီး အတၢ်ဟူးတၢ်ဂဲၤဘၣ်ဃးလၢထံဆၢကီၢ်ဆၢ, ယိၤဘီကီးအတၢ်ဟူးတၢ်ဂဲၤဘၣ်ဃးထံဆၢကီၢ်ဆၢ, ထံဆၢကီၢ်ဆၢဖဲလဲၣ်တကပၤလီၤ. တၢ်လၢအကဲတၢ်ထီဒုၣ်ထီဒါအိၣ်ထီၣ်, တၢ်ဘၣ်ဂံာ်ဂူာ်အိၣ်ထီၣ် မ့ၢ်ဝဲဒၣ်ယိၤကီၢ်ဆၢဒီး အဝဲ Cambodia ကၤပူၤဆါကီၢ်ဆၢ, တၢ်လီၢ်တၢ်ကျဲလၢအဘၣ်ဂံာ်ဂူာ်ဒိၣ်ကတၢၢ် ခဲခါအံၤန့ၣ် မ့ၢ်ဝဲဒၣ် ပရစးတၢ်မၢထိ, ပကတဲမးလၢ စိရံ အကီၢ်ရ့ၣ်တကပၤ, ဒီးပှၤလၢအဟဲပာ်ဖျါထီၣ်အသးဝံၤတဂၤန့ၣ် အဝဲဒၣ်မံၤဝဲဒၣ်လၢ Monica, မ့ၢ်ဝဲဒၣ် creator လၢအမံၤဒိၣ်တဂၤလၢ Cambodia တကပၤ, ဟဲဆၢထၢၣ်ဒီး ဒုးနဲၣ်ဃီၤဝဲဒၣ်ဒီးဒူဝဲဒၣ်ယိၤသုး, ခဲအံၤန့ၣ် ဘၣ်တၢ်ထုးထီၣ်လံာ်ဖီၣ်အီၤလၢဝ့ၢ်ဘီကီးအပူၤလံ, လၢကီၢ်ကၠီၣ်တဲၣ်အလံာ်တၢ်ဖီၣ်န့ၣ် ဘၣ်တၢ်ထုးထီၣ်လံ. ခီဖျိဝဲဒၣ်လၢအမၤကမၣ်ဝဲဒၣ် ကီၢ်ကၠီၣ်တဲၣ်အတၢ်ဘျၢ ဘၣ်ဃးဝဲဒၣ်လၢ computer တကပၤ, အခီပညီဒီးဒိဝဲ မၢပှၤဒိန့ၢ်အီၤဒီးပျၢ်လီၤဝဲဒၣ်ဖဲအဒူ ကတိၤဒုၣ်ဒွဲၣ်စံးအၢဝဲဒၣ်ယိၤသုးဆၢကတီၢ်, တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲသးလၢယိၤသုးတကပၤ အဝဲယိၤကီၢ်တကပၤအဃိသတးန့ၣ်, တၢ်ဟးလိာ်ကွဲလီၢ်န့ၣ် ပှၤကိးဂၤဒဲးလဲၤန့ၢ် ပှၤကိးဂၤဒဲးဟဲန့ၢ်, ဘၣ်ဆၣ်သနာ်က့ အဝဲအတၢ်တခါအံၤန့ၣ် ဘၣ်တၢ်ဟံးဝဲအတၢ်ကမၣ်, အခီပညီပှၤမ့ၢ်ထံၣ်အီၤလၢကီၢ်ကၠီၣ်တဲၣ်ပူၤပှၤဖီၣ်အီၤန့ၣ်လီၤ. မ့ၢ်ထံၣ်ဖဲထံဆၢကီၢ်ဆၢလၢယိၤကီၢ်တကပၤပှၤဖီၣ်အီၤန့ၣ် Monica လီၤအမံၤ, ဒီး တခါကဒီးန့ၣ် ကွဲးလီၤဝဲ วัยรุ่นเขมรป่วนปราสาทตาเมืองธม หวิดชกต่อยวัยรุ่นไทย เจ้าหน้าที่ทหารรีบห้ามกันวุ่น ကဲဝဲဒၣ်ဖဲတၢ်လဲၤဟးလိာ်ကွဲအဆၢကတီၢ်န့ၣ် ပှၤ วัยรุ่น လၢကၤပူၤဆါတကပၤဒီးယိၤတကပၤန့ၣ် ဘၣ်သဂၢၢ်လီၤဝဲအသးဒီးကထိလီၤသး, ဖဲန့ၣ် သုးခံကပၤလၢဘၣ်ဟဲတိပြဲၤက့ၤတၢ်ဘၢၣ်စၢၤ တဘီၣ်တလီၢ်ဘၣ် တဲဝဲ. ကဲ ပကက့ၤလၢတၢ်ဟူးတၢ်ဂဲၤလၢဝ့ၢ်ဘီကီးပူၤနီၤ, ပှၤအမံၤလၢ မ့လါရၣ်ဆဒါ, ပှၤမံၤဒိၣ်ယဲနီၤ, ပှၤတဒူၣ်အံၤပှၤဆဲးယီၤပှဲၤပှဲၤလီၤ. အဝဲဒၣ် မ့လါရၣ်ဆဒါန့ၣ် ပာ်ဖျါထီၣ်ဝဲလၢ post အပူၤနီၤ, ကတီၤသး တဲဝဲဒၣ်လၢပကလဲၤ trip တၢ်ဟးလိာ်ကွဲ, ပတအီလုၢ်ထံဘၣ်, ပကလဲၤအီလုၢ်ထံလၢ တၢ်လီၢ်တၢ်ကျဲလၢ ပရစးတၢ်မၢထိ. ပကလဲၤအီလုၢ်ထံလၢထံဆၢကီၢ်ဆၢ, ဒီးပကလဲၤဟ့ၣ်ဂံၢ်ဟ့ၣ်ဘါယိၤသုးသ့ၣ်တဖၣ်လၢအအိၣ်လၢတၢ်မဲာ်ညါ, ဒီးဃ့ဝံသးစူၤသုလၢသုတဘၣ်သူအီၣ်တၢ်သူၣ်ဒိၣ်သးဖျိး, ဒုးကဲထီၣ်တၢ်အ့ၣ်လိာ်တဂ့ၤ. အဝဲတခါဒီးန့ၣ် စံးဝဲဒၣ် 27 သီ ပကတိၤလိာ်သး တၢ်ဝဲသ့ၣ်ဝဲ 27 သီ, ကဟဲဝဲအါအါဂီၢ်ဂီၢ် အါတက့ၢ်န့ၣ် အဝဲကလဲၤဒိးဝဲဒၣ် စဲးကဲး ဒ်သိး Cambodia ဟဲဒိးဝဲဒၣ် လၢထံဆၢကီၢ်ဆၢ တၢ်ဟးလိာ်ကွဲအမံၤဟူသၣ်ဖျါလီၢ်တလီၢ်န့ၣ်, ဒီးတဲဝဲဒၣ်တဘၣ်သိးခီၣ်ဖံးတံၢ်လ့တက့ၢ်ဘၣ်, ဒီးခီၣ်ဖံးဖျီၣ်, မ့ၢ်အခီပညီယလဲၣ်ဒုးသ့ၣ်ညါဘၣ်, အဝဲဒၣ်အံၤ တၢ်ဘၣ်ယိၣ်အိၣ်ဝဲဒၣ်လၢပဒိၣ်အဂီၢ်စ့ၢ်ကီး, လၢပှၤ วัยรุ่น တကးဒံးဘၣ် ပှၤလၢအမၢဖိသ့ၣ်တဖၣ်မး ပကတဲမး, လၢကီၢ်ကၠီၣ်တဲၣ်ပူၤလၢအအဲၣ်ထံအဲၣ်ကီၢ်, ထံၣ်ဝဲဒၣ် Cambodia အပှၤ ထံဖိကီၢ်ဖိသ့ၣ်တဖၣ်န့ၣ် ဟဲမၤကတၢၢ်ထီၣ်တၢ်ဒီးသးတမုာ်ဘၣ်, အဝဲကွဲးလီၤအသးလၢ post အပူၤ, ကတိၤလီၤဝဲအသးဖဲ 27 သီ တဘၣ်ဂဲၤဆၢထၢၣ်အီလုၢ်ထံတဂ့ၤ, တဲဝဲပကလဲၤအီလုၢ်ထံလၢ สุรินทร์ လၢ ပရစး တၢ်သူၣ်ထီၣ်လီၢ်လံၤ တၢ်ကွၢ်ကီလီၢ်လံၤအလီၢ်ဖဲန့ၣ်တက့ၢ်. ဒီးတဲဝဲဒၣ်တၢ်အိၣ်သးဖဲန့ၣ်ဖဲ ပရစးတၢ်မၢထိန့ၣ် တဲဝဲဒၣ်နီၤ, မ့ၢ်ဝဲဒၣ် တၢ်လီၤဘၣ်ယိၣ်ဒံးကပုာ်လုးဖိဘၣ်ဂံာ်ဂူာ်မးမးလီၤနီၤ, ခီဖျိဝဲဒၣ်လၢပှၤဟဲဟးလိာ်ကွဲပှၤ tourist သ့ၣ်တဖၣ်န့ၣ် လဲၤအါဒိၣ်မး, ဒီးလီၤဆီဒၣ်တၢ်ပှၤကၤပူၤဆါအ tourist သ့ၣ်တဖၣ်န့ၣ် ဟဲဒီးဘၣ်သးမၤဆဲးအဲးဝဲဒၣ်ယိၤအသုး တလီၢ်လီၢ်တလီၢ်လီၢ်န့ၣ်လီၤ. အဃိသတးန့ၣ် တၢ်ဘၣ်ဝဲဒၣ်ပှၤခူဖိဝ့ၢ်ဖိလၢဘီကီးတမုာ်ဘၣ်, ဒီးအဝဲဆ့ၣ်လီၤအသးလၢ အဝဲကလဲၤတိလီၤဝဲအသးဖဲ 27 သီ, ဒီးကလဲၤဟ့ၣ်ဂံၢ်ဟ့ၣ်ဘါစ့ၢ်ကီးသုး အဝဲန့ၣ်နကနၣ်ဒီးကွၢ်ထံၣ် မီတီပူၤဒုးအခိၣ်ဒုးတဘျုးကယၤ, အဝဲမ့ၢ်လဲၤဝဲနီၤ, ဒီးတဲဝဲဒၣ်ဒ်အံၤ, သးဝဲဒၣ် အဝဲဒၣ် မ့လါရၣ်ဆဒါန့ၣ် တဲဝဲဒၣ်လၢသးတမ့ၢ်ပှၤလၢအဒုးအိၣ်ထီၣ် trip တခါအံၤဘၣ်, နီၢ်သးမ့ၢ်ပှၤထရံၣ်ဖိတဂၤလၢပှၤကျါန့ၣ်လီၤ. မ့ၢ်ဒ်သိး ပကလဲၤသကိးဒီးပာ်ဖျါထီၣ်ပတၢ်ဃူတၢ်ဖိး ပတၢ်အဲၣ်ထံအဲၣ်ကီး, ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ပပှၤသုးဖိလၢအိၣ်လၢတၢ်မဲာ်ညါသ့ၣ်တဖၣ်န့ၣ်လီၤ. တဲဝဲဒၣ်နီၤ, ပှၤလၢအကလဲၤသ့ၣ်တဖၣ်န့ၣ် ကတီၤပာ်ဒီးနကါအလံာ်အလဲၢ် နမီတီၤပူၤအလံာ်အလဲၢ်, ပှၤလၢအလဲၤလၢကါသ့ၣ်တဖၣ်န့ၣ် မ်သုကပှ့ၤတၢ်အီၣ်တၢ်အီသ့ၣ်တဖၣ်, ထံဖိနိဖိဒီးဘုဘ့ၣ်ဘုသးတၢ်အီၣ်ကလုာ်ကလုာ်လၢ ပကလဲၤဒီး ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤသုးဖိ ယိၤသုးလၢအအိၣ်လၢတၢ်မဲာ်ညါသ့ၣ်တဖၣ်န့ၣ်တက့ၢ်. တဲဝဲဒၣ် ကွၢ်ထွဲလီၤနသုကစၢ်သးမ့ၢ်ဂ့ၤ, ဒီးသိးခီၣ်ဖံးတံၢ်လ့တက့ၢ်တဂ့ၤ. အခီပညီ မ့ၢ်ဘၣ်စံၣ်ဒီးစံၣ်ညီ, မ့ၢ်ဘၣ်တဲာ်ဒီးတဲာ်ညီ, မ့ၢ်ဘၣ်ထူဒီးထူညီအသးတၢ်န့ၣ်, သနာ်က့တဲဝဲဒၣ် တဘၣ်အ့ၣ်လိာ်ဆိးက့တဂ့ၤ. တဘၣ်အ့ၣ်လိာ်တဂ့ၤဒီး ဘၣ်သိးခီၣ်ဖံးတံၢ်တအဲၣ်ဝဲဒီး မ့ၢ်လဲၤသိးလၢခီၣ်ဖံးဖျီၣ်လၢဃံးဃီၣ်ဒီၣ်ဒုး အတၢ်ပညိၣ်ဒုးကဘၣ်အိၣ်ဝဲတမံၤမံၤ, ဒီးသ့ၣ်ညါဝဲဒၣ် လၢတၢ်ဘၣ်ဂံာ်ဂူာ်ဝဲန့ၣ် အိၣ်ထီၣ်သး, မ့ၢ်ထံၣ်ဘၣ်ဖုးဝဲဒၣ်ပှၤ Cambodia ကတိၤတၢ်တဘၣ်နၢ်ဘၣ် ယကနၣ်တၢ်ပြူထီၣ်, ပြူထီၣ်တဲာ်တဲာ်တၢ်တဘျီညါအံၤ, အဃိသတးန့ၣ် တဲဝဲ တြံဖြီ အခီပညီကတီၤသးတဆံလီၤနသးမ့ၢ်မုၢ်နီၢ်, အါတက့ၢ်န့ၣ် အဝဲသ့ၣ်ကဒိးဝဲဒၣ်လၢမီတီၤပူၤ အခိၣ်ပှဲၤကယၤလဲၣ်ဒုးသ့ၣ်ညါဘၣ်. ပှၤကလဲၤလၢကါန့ၣ် ကအိၣ်ဝဲဒၣ်လၢကတီၤဝဲဒၣ်တၢ်အီၣ်တၢ်အီ လၢကလဲၤမၤစၢၤဝဲဒၣ်သုးလၢအအိၣ်လၢတၢ်မဲာ်ညါ, လၢကပူၤဆါကတိၤဒုၣ်ဒွဲၣ်စံးအၢအီၤမးမးတဒူၣ်န့ၣ်, ယိၤဘီကီးဖိသ့ၣ်တဖၣ်ကလဲၤဟ့ၣ်ဂံၢ်ဟ့ၣ်ဘါဝဲ, ဒီးကလဲၤကဲထီၣ်စ့ၢ်ကီးပှၤစူၤရံအတၢ်ဂံၢ်တၢ်ဘါစ့ၢ်ကီး တကဖၢဒီး တဲဝဲဒၣ်ဒ်န့ၣ်နီၤ. မ့မ့ၢ်လၢ ဟံး ဘံကၠိ ဘံကၠ့အိၣ်နီၤ, အဝဲဒၣ်န့ၣ် ပှၤလၢအဆါ တထ့ဖးဒိၣ်လၢအဆါတၢ်သူၣ်တၢ်သၣ်တဂၤစ့ၢ်ကီး post လီၤဝဲဒၣ်လၢပကထံၣ်လိာ်သးလၢ 27 သီ, ကတီၤနကါ နစဲးကဲးမ့ၢ်မုၢ်နီၢ် ယကလဲၤ ဒုးသ့ၣ်ညါနၤလၢ တၢ်စံၣ်စိၤတဲစိၤအဘၣ်ဃးဝဲဒၣ်ပြးစးတၢ်သူၣ်ထီၣ် ဒီးဟီၣ်ကဝီၤလၢအမံၤဒိၣ်တလိၣ်အံၤ, အဟဲသးခီၣ်ထံးဒ်လဲၣ်, ဘၣ်တၢ်သူၣ်ထီၣ်အပှဲၤနံၣ်လဲၣ်, သူၣ်ထီၣ်ဆၢကတီၢ်ဖဲလဲၣ်, ဒီးဘၣ်မတၤဒ်လဲၣ်အမံၤလၢတၢ်မၢထိမလဲၣ်. အဃိန့ၣ် ပကလဲၤမၤလိသကိး, ဒီးတဲကဒီးစ့ၢ်ကီးဝဲဒၣ်, သိးခီၣ်ဖံးတံၢ်နီတဂၤတဂ့ၤ, သိးခီၣ်ဖံးဒၢလၢဃံးဃီၣ်ဒီၣ်ကျၢၤမုၢ်ဆူတက့ၢ်. အဝဲဒၣ်ကတိၤဝဲမးမးယဲအံၤ, တၢ်ကဲထီၣ်ဝဲဒၣ်တၢ်ဘၣ်ယိၣ်လၢသုးလၢအိၣ်တၢ်မဲာ်ညါသ့ၣ်တဖၣ်န့ၣ် အဝဲကဘၣ်ထ့ဝဲမ့ၢ်န့ၢ်, ဒီးအဝဲကဘၣ်ကတိၤသကိးတၢ်ဒီး Cambodia အသုးခိၣ်စ့ၢ်ကီး, ပှၤဘီကီးဖိလၢအကဟဲလီၤဖဲ 27 သီတဒူၣ်အံၤ, အိၣ်ဒီးတၢ်ဘၣ်ယိၣ်လၢကအ့ၣ်လိာ်ကျါလိာ်ကမၤဒၢၣ်မၤလီၢ်လီၤဘၣ်သးဒီး ပှၤ Cambodia အဝဲလူၢ်သ့ၣ်တဖၣ်စ့ၢ်ကီး, အဝဲဒၣ်န့ၣ် သုးခီန့ၣ် အိၣ်စ့ၢ်ကီးဒီးတၢ်ကတဲာ်ကတီၤလၢ သုတကဲထီၣ်တၢ်အ့ၣ်လိာ်တဂ့ၤ, ကဘၣ်ထ့ဝဲဒၣ်အပှၤတကပၤဒီးတကပၤလၢန့ၣ်, သနာ်က့သ့ၣ်ဂ့ၤနီၤ ပှၤတနီၤနီၤ ပဲာ်ထံနီၤဖးဝဲဒၣ်လၢ ပှၤခံ group လၢဝ့ၢ်ဘီကီးပူၤလၢကလဲၤလီၤဝဲဒၣ်န့ၣ် အဝဲခိးကွၢ်ဝဲဒၣ် ကပူၤဆါအပှၤဟဲဟးလိာ်ကွဲသ့ၣ်တဖၣ်ဒီးပှၤဝဲလူၢ်ဖိသ့ၣ်တဖၣ်န့ၣ် မ့ၢ်အတၢ်ကတိၤန့ၣ် နုာ်အနၢ်ပူၤစ့ၢ်ကီးဧါ. မ့ၢ်ဟဲထီၣ်လၢဆဲးအဲးဒုး သုးတြီၢ်တန့ၢ်လၢၤဘၣ် ယဆိကမိၣ်နီၤ, အဝဲကတီၤစးလၢကပုၢ်ဝဲမုၢ်နီၤလီၤ. ဟဲလီၤတဆံထီၣ်သးလၢကပုၢ်ဝဲမုၢ်နီၤလီၤ. တၢ်န့ၣ်သးဆါဘၣ်စၢၤ, သးဟ့ဘၣ်စၢၤ, ဒီးဒုးကဲထီၣ်ဝဲဒၣ် တၢ်ဘၣ်ဂံာ်ဂူာ်တခါအံၤ ဟူစ့ ဟူမါန့ၣ် အတၢ်မၤတခါအံၤန့ၣ်, ဒီးပိလၢ မ့ၢ်ပိလၢပိထီၣ်ဘၣ် ဟးဂူာ်ဟးဂီၤပှၤသုးဖိအက့ၢ်အဂီၤန့ၣ်, ဒုးသးဟ့အါထီၣ်ဝဲဒၣ်ပှၤဘီကီးဖိသ့ၣ်တဖၣ်, ဒီးသူၣ်လီၤကျၢၤထီၣ်ဝဲတၢ်အဲၣ်ကီၢ်ကၠီၣ်တဲၣ်, တၢ်အဲၣ်ထံအဲၣ်ကီၢ်ဆူၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. နာ်က့ဃီဒီး ပကခိးကွၢ်ပိာ်ထွဲကွၢ်ဖဲ 27 သီတနံၤန့ၣ် တၢ်ကမၤအသးဒ်လဲၣ် ဒီးတၢ်ကစီၣ်န့ၣ် ကဖျါထီၣ်ဝဲစးထီၣ်လၢအဝဲသ့ၣ်ဟးထီၣ် ဟဲတဆီတဆီ ကဘၣ်လဲၤဖးယံာ်ညါလၢ ဘီကီးတုၤလၢဖးအံၤစးန့ၣ် တဘူးမိၢ်သၣ်ကနၣ်ဘၣ် ကံလိတဘျုးကယၤ ဘၣ်ဆၣ်သနာ်က့ အဝဲတဲလိာ်သးလၢ ပတဘၣ်အီလုၢ်ထံနီတဂၤဘၣ်, ပကလဲၤလုၢ်ထံလၢတၢ်လီၢ်အဝဲန့ၣ်လီၤ. မ့ၢ်ဝဲဒၣ်ကီၢ်ကၠီၣ်တဲၣ် လၢအကဲကီၢ်ဆၢတခါ, ဒီး Cambodia ဒီးသးလၢတၢ်ကီၢ်ကၠီၣ်တဲၣ်နာ်က့ ယတၢ်လီၤ. အ့ၣ်လိာ်သးမးမးဟဲတဂ့ၤ နီၢ်က့ၤဂုာ်ဝဲ ကပူၤဆါသုး, ကပူၤဆါသုးဘၣ်က့ၤဝဲတၢ်, အအိၣ်လၢထူၣ်ပှဲၤနီၣ်ပူၤဃီဒီးကီၢ်ကၠီၣ်တဲၣ်တၢ်, ကပူၤဆါဒီးသးလၢတၢ် တၢ်သူၣ်ထီၣ်သ့ၣ်တဖၣ်န့ၣ် ပတၢ်လၢအနီၢ်တယၢ်လိၤန့ၣ် အိၣ်ဒီးတၢ်သူၣ်ထီၣ်ဝဲဒၣ် တၢ်လီၢ်လံၤတဖၣ်န့ၣ်, ဘၣ်ဆၣ်သနာ်က့ က့ၤကွၢ်က့ၤဒၣ်လၢ တၢ်စံၣ်စိၤတဲစိၤန့ၣ် တမ့ၢ်ကပူၤဆါအတၢ်သူၣ်ထီၣ်နီတထံၣ်ဘၣ်န့ၣ်လီၤ. အဝဲဒၣ် ဆွံထီၣ်ဝဲလၢအနီၢ်တယၢ်လိၤ မ့ၢ်ဒ်သိးလၢကဒီသးဝဲဒၣ် တၢ်သူၣ်ထီၣ်သ့ၣ်တဖၣ် ကမ့ၢ်ဒၣ်ဝဲအဝဲသ့ၣ်တၢ်ဘၣ်ဆၣ် ကီၢ်ကၠီၣ်တဲၣ်အသုးမုၢ်ဒိၣ် တတူၢ်လိာ်ဝဲဘၣ်, ဒီးထံဖိကီၢ်ဖိသ့ၣ်တဖၣ်တူၢ်လိာ်ဝဲတသ့စ့ၢ်ကီးဘၣ်န့ၣ်လီၤ. ပှၤထံပှၤကီၢ်ဒုးပှၤအဲၣ်ကိးဂၤဒဲးလီၤ. ကၤပူၤဆါဒီးအဲၣ်, ယိၤသုးဒီးအဲၣ်, ဘၣ်ဆၣ်သနာ်က့ ကၤပူၤဆါမ့ၢ်ပှၤလၢအလံၣ်မၢ်တၢ်ကူၣ်တကဆှီဘၣ် လၢယိၤအထံဖိကီၢ်ဖိအဖီခိၣ်, ယိၤသုးအဖီခိၣ်ဒၣ်လဲာ် အဲၣ်ဒိးသူတၢ်စုဆူၣ်ခီၣ်တကးထီဘိ, ယိၤသုးန့ၣ် ဘၣ်အိၣ်ဒီးတၢ်ဃ့သးလဲၤကိးကိးမုၢ်နံၤဒဲး, တၢ်ဘၣ်ဂ့ၢ်ဂူာ်ဖဲန့ၣ်ကဲထီၣ်သး, မ့ၢ်ဟဲလီၤကဒီးလၢပှၤခံဖုဖးဒိၣ်အံၤန့ၣ် ပကဘၣ်ခိးပိာ်ထွဲဝဲတၢ်ကကဲထီၣ်သးတမံၤမံၤဧါ. တၢ်ကစီၣ်ဒုးတဲဝဲဒၣ်ပှဲၤအံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ, ပဝဲဒၣ် ကညီဖိအထံအကီၢ်တအိၣ်ဒံးဘၣ်, ကျဲးစၢးဒုးန့ၢ်က့ၤထံကီၢ်ဒီးတၢ်သဘျ့, ပနၢ်သပှၢ်တၢၢ်ဖဲအဆိအချ့န့ၣ် ကညီတၢ်ပၢတၢ်ပြးလၢအအိၣ်ဒီးတၢ်သဘျ့ ကန့ၢ်သူၣ်လီၤဝဲဘၣ်ဝဲဒၣ်အသးလၢကီၢ်သူလ့ၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.